ဟါလၢအဂ့ၤ ဒီပုၢ်ဝဲၢ်ကိးဒံကိးဂၤနီၤ, မ့ၢ်တၢ်နီတမံၤဘၣ် ပုၢ်ဒ့တဂၤလၢ USA ဒီးအဝဲ တၢ်ဂ့ၢ်ဖးဒိၣ်လီၤ. အဝဲ တဲတၢ်ဒီးစီၤကျိၣ်နီၤ, အကဲဝဲဒၣ်စီၤကျိၣ်အဘူးတ့အစုညိ ပမ့ၢ်တဲန့ၣ် သ့ၣ်ညါသးစီၤကျိၣ် စီၤကျိၣ်န့ၣ် တကိးအါနီၢ်ယၤဒံး ယဲတကိးတအါဘၣ်. ဝံၤတမံၤဒီးန့ၣ် အဝဲတဲဒၣ်ဒီးယၤ အဝဲတဟါန့ၣ်လၢ ဒီးစီၤကျိၣ်န့ၣ် ကဟ့ၣ်လီၤအီၣ်ပှၤကသူတကပၤ, ခီပညီမဲာ်တဲးလဲးတဒု, မဲာ်တဲးလဲးတဒုမးတကးဘၣ်နီၤ, ဒီးထိးညၣ်လၢပကကၣ်အီၤဒံး. အဃိန့ၣ် ခဲခါအံၤန့ၣ် ပှၤမဲာ်တဲးလဲးကစၢ်န့ၣ် မ့ၢ်ယလဲၤကွၢ် ယဆဲးဖိစီၤကျိၣ် စီၤကျိၣ်တဝဲ စီၤနိလဲၤကွၢ်ဘၣ်စၢၤဒီး OK, ယကဟံးမူဒါလဲၤကွၢ်ဒၣ်ဝဲ တဘၣ်နီတမံၤဘၣ်. ခဲကီၢ်န့ၣ် ပကအီၣ်တကိးဒီးတမူတကိး ဖဲအိၣ်ဟံၣ်အိၣ်ဃၢၤပှၤလၢအဲၣ်ဒိးလဲၤအီၣ်ဒီးပှၤန့ၣ် လဲၤအီၣ်သ့ကိးဂၤဒဲးလီၤနီၤ. အဃိသတးန့ၣ် ပကတူၢ်လိာ်ခီၣ်ဆၢအီၤ သ့ၣ်ညါယစုလီၢ်မ့ၢ်တဝံၣ်ဘၣ်ဒီးအီၣ်တဂ့ၤန့ၣ်, စုလီၢ်မ့ၢ်ဝံၣ်ဒီး အီၣ်ပှၤယခံ ဒီမူဒီတကိးသ့ၣ် ယကလဲၤလီၤကွၢ်ကွၢ်လၢဆဲကစၢ်လၢအဆဲးဖိယၤမကီၢ်န့ၣ် စီၤကျိၣ်တဲဝဲ စီၤနိလဲၤထံၣ် ဒီးဝဲ မ့ၢ်စီၤဘီမ့ၢ် စီၤသ့ၣ်ခံမ့ၢ်ဂ့ၤ တဲဝဲဒၣ် အလီၤလၢ ဘၣ်ဃးလၢတၢ်ကွၢ်တၢ်န့ၣ်နၤလီၤ. အဝဲ တၢ်ဟိခီၣ်မ့ၢ်ဧါ မတၤဒုခီၣ်မ့ၢ်ဧါ နသ့ၣ်ညါဒ်ဧါ, ယသးအ့န့ၣ်လီၤ တဲယၤန့ၣ် အတလၢဘၣ်ဆၢက့ၤ. OK ယကလဲၤကွၢ်နီၤ ဒီပုၢ်ဝဲၢ် let's go လဲၤကွၢ်တကိးဒံးယၤ. OK မ့ၢ်ယၤကွၢ်, ဒိဘၣ်, တဲဒၣ်နၤယၤလီၤ, မ့ၢ်တလဲၤမး, ဟဲက့ၤ, ကီလီၤ, စီၤကျိၣ်မ့ၢ်ယဟဲကွၢ်, တဒုလီၤ တဒုလီၤ, မၤလၢဖးဒု, အဖးမူအသ့ခဲလၢာ်လီၤ ဘၣ်နီတမံၤဘၣ်. တၢ်စီၤကျိၣ်တဲယဲန့ၣ် တဲယဲန့ၣ်, တမ့ၢ် အဝဲယမူယဒါစီၤကျိၣ်ရဲၣ်ကျဲၤခဲလၢာ်ဒီး ယကးထံၣ်က့ၤ ကွၢ်ဒီပုၢ်ဝဲၢ်စဲနီၤ, အဝဲ တထံၣ်ဘၣ်ဘၣ်နီၤ, တၢ်ဝဲဒၣ်တၢ်လၢ်ဝဲန့ၣ် ဝံၣ်ကတၢၢ်ဒီး အဝဲပှၤကိးဝဲဒၣ်လၢ ကျိဖိလၢ်နီၤ, အဒ်ဃ့ထီၣ်န့ၣ် နလဲၤအူအီၤဘျီ နဃုလၢတၢ်သူပူၤန့ၣ် နီၣ်ဂံၢ် 1 ညၣ်အုၣ်ထံပူၤဒီးဝံၣ်, အဝံၣ်လၢတၢ်သူကိးမံၤဒဲးလီၤ. ဝဲအိၣ်လၢ တီၤပျၢ်ဒဲး အကစၢၢ်ခိၣ်လီၤ. အဝဲလီၤတံၢ် ကျိဖိလၢ် ကျိဖိလၢ်, အခီၣ်ထံးန့ၣ် ပှၤဘၣ်လဲၤဃုဝဲလၢ ပှၢ်မုၢ်သီထိပူၤလၢကဘီယူၤလီၤတဲာ်တၢ်လီၢ်န့ၣ် ပှၤဟဲက့ၤသူၣ်ဒၢဝဲဘျီဒီး အကိၣ်ညါထီၣ်က့ၤနီၤ. OK နီၤ, ဝဲဒၣ် ပကတဲမးလၢပန့ၢ်မဲာ်တဲးလဲးတဒုလံနီၤ, ပ ကၠီဘီ စီၤကျိၣ်, စီၤကျိၣ်မး, ဖှ့, ဖှ့, နဒိးဘၣ်ယထံၣ်ညါ, အဝဲဒၣ်တၢ်တဒုနီၤ ပပှ့ၤဝဲဒၣ်တမၢဒီးဃိးပီၢ်, အလီၤန့ၢ်ပှၤခံပီၢ်အံၤ, ပကွၢ်လၢတၢ်အိၣ်သးခဲလၢာ်ခဲဆ့ဒီးဝဲ, စီၤန့ၢ်ပှၤ ပသးခုဒိၣ်မးလီၤ. ဒီးစီၤကျိၣ်ဃီဒီးပှ့ၤဒၣ်တမ့ၢ်တခါဘၣ်နီၤ, စီၤကျိၣ်ပှ့ၤဒၣ်, ဒုးအီၣ်ဒီးဖိသၣ်ဖိဒံ, ထိးညၣ် 3 ကံလိ, ဒီး 5 ကံလိဧါ, ကျိၣ်, ထိးညၣ် 5 ကံလိ ဒီးဝဲဒၣ်ပအံသးပကလူၤအီၣ်ဒီးဘျီပကမၤဒီးမတၤဒုလဲၣ်နီၤ. ကဲ, ကၠီဘီကက့ၤ, အဝဲဒၣ်စီၤကျိၣ်မးကက့ၤတီဝဲဒၣ် တၢ်ဆၢထံဒီးထိးညၣ်နီၤ, ကၠီဘီဃီဒုး, ယအိၣ်ဖးယံၤဒီးစဲးဖိနီၤ ကက့ၤမူၤဝဲမဲာ်တဲးလဲး, မဲာ်တဲးလဲးနမူၤလၢ, မ့မ့ၢ်ကျီဒုးနမူၤပျးကွၢ်လၢမီၤတပူၤထံမး. ကၠီဘီကက့ၤလီၤနီၤ, စီၤကျိၣ်ဘၣ်ကပီၤယံၤနီၤ, ကျိၣ်နီၤ, ကၠီဘီနမူၤ, မူၤမ့ၢ်မူၤနီၤ, အတကွၢ်နမဲာ်ညါဒီး ကၠီဘီနမၤကန့ၣ်တဂ့ၤန့ၣ် ပှၤမၤတအိၣ်ဘၣ်မ့ၢ်, ပှၤယဲတဲဘၣ်ကီဒိၣ်မး, မၤယီယီ, OK, ใจเย็น ใจเย็น, မၤသးချံချံ OK နီၤ, ဒီပုၢ်ဒီဝဲၢ်ဝဲ မဲာ်တဲးလဲးတဟါညါလၢပကဖီဒီး အဝဲဒၣ်စီၤကျိၣ်တၢ်ရဲၣ်တၢ်ကျဲၤ လၢပဒီပုၢ်ဝဲၢ် ပတကိးမံၤဘၣ်နီၤ, အိၣ်လၢ USA Minnesota မ့ၢ်ဧါ, တၢ်ရဲၣ်တၢ်ကျဲၤ အဝဲဒၣ် ထိးညၣ် 5 ကံလိဒီး ပအံသးဒီးတၢ်အီၣ်တၢ်အီလၢပှဲၤ, ကပီၢ်ထွဲထီၣ်ခံဒီးတၢ်တဘျုးမံၤဒံးနီၤ, လဲၣ်န့ၣ်ကျိၣ်, ဝဲကျိၣ်, အတၢ်ဖုစူၤသး နကွၢ်လံ, ယကကွၢ်တစဲးဖိလဲၣ်, စီၤဘီတၢ်မၤနီၤအံၤ, OK နီၤ, ကမီၣ်တကိးသ့ၣ်ဝဲဒၣ်အံၤ မဟါခီဒီး, မဟါတခီန့ၣ် စ့အိၣ်တီၢ်က့ၤခံပီနီၤ ဒီပုၢ်ဝဲၢ်သ့ၣ်, ပှၤမၢယ, ယတဲဘၣ်စီၤကျိၣ်ဒီး ယမၤဘူၣ်လီၤတၢ် ပှၤဟဲခွဲးတၢ်ဘူၣ်န့ၣ်, 50, မၤလဲၤမၤက့ၤပှၤလၢမၢယလဲၤမၤအီၣ်ပနၢ်တဒု တၢ်မ့ၢ်ပနၢ်ညၣ်အံၤတအီၣ်ဘၣ်, လီၤကတၢၢ်ဘျီဒီး မၤက့ၤဘၣ်လီၤ. ကစီၤကျိၣ်စးယၤ ကသ့ၣ်ညါလီၤဘၣ်, ဟ့ၣ်ဒုးပှၤဘၣ်မူဘၣ်ဒါလၢကၠီအံၤ ခဲနီၤ ဟဲတုၤလၢစီၤကျိၣ်ဒၢးလံနီၤ, စံးဘျုးဘၣ် အဒ့ဖိတဂၤလၢ USA Minnesota ကိးမံၤတအဲၣ်ဘၣ်, အဝဲစီၤကျိၣ်ကစီၣ်ထီၣ်ညၣ်လံနီၤ ယတဒိ မ့ၢ်တလဲၤတဒုအံၤ ပှၤဆါန့ၢ်ပှၤတမၢဃိးပီၢ်ဒ်သိးတဲန့ၣ်နီၤ ဝဲဒၣ်ကၠီဘီခီဒုးဟဲကတီၤ ကတဲာ်ကတီၤသ့ၣ်မုၢ်ဃိဝၣ်, ဘၣ်ဃးလၢတၢ်ဃိန့ၣ်, မ့ၢ်တလဲၤန့ၣ် ယကမၤဒၣ်ဝဲ, ဟ့ၣ်ခွံတလါဒီပုၢ်ဝဲၢ် ယတမ့ၢ်မၤဘၣ်မးနီၤ, ယကဃိ, ယကဒီၣ်လီၤ ယကဖီယါန့ၣ်, နမၤကဲထီၣ်ဝဲလဲၣ်. OK နီၤ တၢ်ဘျုးတၢ်ဖှိၣ်ဒိၣ်မး စံးဘျုးဘၣ်ဒီပုၢ်ဝဲၢ်လၢ အဝဲဒၣ်ဒုးအီၣ်ပကသူတကပၤ တၢ်တဟါန့ၣ် ယသ့ၣ်ညါနၢ်ဟူ, စီၤကျိၣ်တဲတၢ်ဒီးန့ၣ် ယသ့ၣ်ညါနၢ်ဟူလၢပျဲၢ်နီၤ, တၢ်မ့ၢ်တၢ်ဒီး ယကတဲတၢ်ဒီးတချုးက့ဘၣ်, ဒီပုၢ်ဝဲၢ်သ့ၣ် ယစံးဘျုးနၤဖးဒိၣ်နီၤ ပုၢ်ဒ့နီၤ, တၢ်သးအိၣ်ပှၤတမ့ၢ်လၢကဲဘျုးထဲ စီၤကျိၣ်ဟံၣ်ဘၣ်, ဟံၣ်ဖိဃီဖိလွံၢ်ဒူၣ်ဒီးပှၤဖိဒံဖိသၣ်ဒီဒူၣ်ခဲမဟါန့ၣ် နကထံၣ်ဘၣ်က့ၤ, ပံအံၤဒီးမ့ၢ်ဘျီဒီးအိၣ်, ထီၣ်ညၣ်ကၢ်ဒီးအိၣ်, မဲာ်တဲးလဲးအ့ၣ်ခါဒီးအိၣ်, မဲာ်တဲးလဲးအ့ၣ်ခါဒီး ယၤဒီးယဘၣ်စိလိၣ်လီၤနီၤ, ဝဲကၠီဘီဂၤမၤတၢ်ရၤလံ. ခဲနီၤ ဒီပုၢ်ဝဲၢ်သ့ၣ်နီၤ ဝဲဒၣ် မ့ၢ်ပတမူတကိးတဂၤလၢအိၣ်လၢ USA တၢ်သူၣ်အိၣ်သးအိၣ်ပှၤ ထီၣ်ညၣ် ပပှ့ၤအီၣ် ဒီးတၢ်ဆံၣ်ထံမတၤဒ်လဲၣ်နီၤ လ့မိၢ်ထံအီၤဒီးမဲာ်တဲးလဲးတဒု ပကဖီတဟါညါနီၤ, အဃိသတးန့ၣ် ပစံးဘျုးဘၣ်အီၤတလၢာ်တကၠီဘၣ် ခီဖျိလၢအတၢ်အဲၣ်ဘၣ်ပဝဲဒၣ်နီၤ, အမ့ၢ်ဒၣ်စီၤကျိၣ်အတမူတကိးအဘူးအတံၢ် မ့ၢ်နကၠီ မ့ၢ်နနီၢ်သ့ၣ်ညါဘၣ်ဒ့ကျိၣ် တၢ်မ့ၢ်ဒၣ်ယစံးဘျုးနၤတလၢာ်တကၠီဘၣ်, ဒီးစီၤကျိၣ်မၤနာ်က့ ဟ့ၣ်လီၤသးလၢတၢ်ဖံးတၢ်မၤပူၤခဲလၢာ်ခဲဆ့ တၢ်ဖံးတၢ်မၤတခါန့ၣ်, ဒီပုၢ်ဝဲၢ်မ့ၢ်ပအီၣ်တကိး ပသးခုဒိၣ်မး ပတအီၣ်ဘၣ်တၢ်ကြီဘၣ် ယတဲနၤ အိၣ်ကၠီခိၣ် အီၣ်ဘၣ်မး လဲၤခးအီၣ်လံမ့ၢ်မုၢ်, မ့ၢ်စီၤကျိၣ်တယုၢ်ဝဲ စီၤဘီန့ၣ် နးနၤကဲဒၣ်အံၤ စီၤဘီ ကအီၣ်ဘၣ် ဒီးနံၣ်ကျၢၤကအီၣ်ဘၣ်လံတဒုန့ၣ် ကီၢ်ကးစီၤဘီတမ့ၢ်တထုးတၢ်စ့ဘၣ်န့ၣ် တယုၢ်နီၣ်ထီၣ်နီၤ ဝဲဒၣ် မ့ၢ်ကၠီသ့ၣ်ခံဒီးယၤကိညါကဲးနီၤ. အဃိန့ၣ် ပစံးဘျုးနၤ မ်ပတဲမးလၢတၢ်ထံတၢ်တီယွၤကဟ့ၣ်က့ၤနၤအစးတဖၣ်စးနီၤ, ပုၢ်ဒ့ကၢ်လံၤနီၤ ပကိးမးလၢဖိဒိၣ်နီၤ, ကဟ့ၣ်က့ၤနၤစးတဖၣ်စး မ်ယွၤဆိၣ်ဂ့ၤနၤ, တၢ်လၢနအဲၣ်ပှၤသ့ၣ်တဖၣ်န့ၣ် အတခးထူဘၣ် ယိၤတဲဝဲ, အဝဲဒၣ် တခးထူဘၣ်န့ၣ် ကၠီဘီဝဲဒၣ် ပယီၤတဲယၤလဲၣ် ယတဲတဘၣ်လဲၣ်, အမစိၤထီၣ်ပူၤ ကီၤလၤဝါကျိၣ်, ကီၤလၤဝါကျိၣ်, ဒီးစိဘၣ်န့ၣ်, အမ့ၢ်ဝဲလဲၣ်, ပှၤယတဲတဘၣ်က့ဘၣ်နီၤ ဒီပုၢ်ဝဲၢ်သ့ၣ် ယတဲဘၣ်ပှဲၤန့ၣ် ယတဲပှဲၤန့ၣ်လီၤ. ယစံးဘျုးနၤတလၢာ်တကၠီဘၣ်, အကတၢၢ်န့ၣ် ယၤဒီးယဖှဲးစံကွၢ်ဒီး တဆီၣ်ညါနီၤ ခဲကီးနကထံၣ်ဘၣ်က့ၤ video လၢဒ့ကျိၣ်, ကၠီကျိၣ်အတၢ်ဂီၤမူလၢပအီၣ်တကံၢ်အီၣ်တကိးတၢ်ခဲမဟါ, သုကထံၣ်ဘၣ်က့ၤဒီး ယစံးဘျုးနၤလၢယသးဒီဖျၢၣ်ညါ ယယူးယီၣ်ပာ်ကဲနၤ ကိးဒံကိးဂၤပှဲၤဒီးတၢ်ယူးယီၣ်ပာ်ကဲအါ လၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.